မ်ယွၤဒီးယ့ၣ်ၡူးခရံာ်အဘျုးထူးဖှိၣ်တီၤ တၢ်ဆိၣ်ဂ့ၤအါ ဘၣ်လၢပှဲၤကိးနီၢ်ဒဲးတက့ၢ်. တဂီၤညါအံၤ ပကဟ့ၣ်ခီဟ့ၣ်နီၤလိာ်သကိးပသးလၢကစၢ်ကလုၢ်ကထါ တၢ်ဂ့ၢ်မိၢ်ပှၢ်လၢအမ့ၢ်ဝဲဒၣ် တၢ်အကတၢၢ်ဘူးထီၣ်လံ, တၢ်အကတၢၢ်ဘူးထီၣ်လံ. ဒီးယဖးလံာ်စီဆှံဒီး ယထံၣ်ဘၣ်လၢ 1 ပ့းတရူး အဆၢဒိၣ် 4 အဆၢဖိ 7 တုၤလၢ 10 န့ၣ် လီၤပလိာ်ဘၣ်ထွဲဒီးမိၢ်တၢ်အိၣ်ဖှိၣ် လၢဆီထံသီ ဒီးတၢ်ခဲလၢာ်အကတၢၢ်န့ၣ် ဘူးထီၣ်လံ. မၤသးဒ်န့ၣ်ဒီး ပာ်သုသးသပှၢ်ပှၢ်ဒီးဆိသီလၢတၢ်ဘါထုကဖၣ်အဂီၢ်တက့ၢ်. ဒီးလၢတၢ်ခဲလၢာ်အမဲာ်ညါ မ်တၢ်အဲၣ်တၢ်ကွံဒိၣ်မးအိၣ်လၢသုကျါတက့ၢ်. အဂ့ၢ်ဒ်အံၤ, တၢ်အဲၣ်တၢ်ကွံန့ၣ် ကျၢၤဘၢတၢ်ဒဲးဘးအါမးလီၤ. တၢ်ကဒူးကဒ့ၣ်တအိၣ်ဘၣ်, ဒီးတၢ်တူၢ်တံၢ်တူၢ်တမှံၤလိာ်သုသးတက့ၢ်. ဒ်ပှၤဂ့ၢ်ကွၢ်ယွၤအဘျုးအဖှိၣ်အကလုာ်ကလုာ်အသိးန့ၣ်, အံးက့ၤကွၢ်က့ၤလိာ်သုသး, ဒ်သုန့ၢ်ဘၣ်တၢ်ဘျုးတၢ်ဖှိၣ်တဂၤဒီးတဂၤအသိးန့ၣ်တက့ၢ်. ကီၢ်ဆီထံ ခရံာ်တၢ်အိၣ်ဖှိၣ်အိၣ်ဝဲဒၣ်အါမး အကျါန့ၣ် အဘၣ်ဆိၣ်ဂ့ၤကတၢၢ် မ့ၢ်ဒၣ်ပဆီထံသီမိၢ်တၢ်အိၣ်ဖှိၣ်အံၤလီၤ. ဘၣ်မနုၤလဲၣ်န့ၣ် ပတူၢ်လိာ်တမှံၤတပျီ အိၣ်လံလၢအနံၣ်လံနီၤ. အဃိဒီး ယတနၢ်ဟူလၢသုကကစွါကဒူးကဒ့ၣ်တၢ်နီတမံၤဘၣ်. မ့မ့ၢ်တခီန့ၣ်ဒီး သုဂုာ်ကျဲးစၢး သုတူၢ်လိာ်တမှံၤတုၤလၢမုၢ်မဆါတနံၤ, အဃိဒီးဘၣ်ထွဲလိာ်သကိးအသးဒီးမိၢ်တၢ်အိၣ်ဖှိၣ် အန့ၣ်လံာ်စီဆှံတဆၢအံၤ, အဃိဒီး မ့ၢ်တၢ်ဆိၣ်ဂ့ၤဖးဒိၣ်တမံၤ လၢပဂ့ၢ်ကွၢ်လိကွၢ်ဒိးန့ၣ်လီၤ. အဃိဒီး တၢ်အကတၢၢ်န့ၣ်ဘူးထီၣ်လံ. ပမ့ၢ်ကွၢ်ဖဲလံာ်မးသဲအဆၢဒိၣ် 24, လံာ်လူၤကၣ် 21 န့ၣ် ကစၢ်ခရံာ်အပျဲၢ်သံကွၢ်အီၤ, ကစၢ်ဧၢ, နကဟဲဘူးထီၣ်န့ၣ် တၢ်မနုၤကမၤအသးလဲၣ်. ယကဟဲဘူးထီၣ်န့ၣ် ကီၢ်တဘ့ၣ်ဒီးတဘ့ၣ်ကဒုးလီၤအသး, သုကနၢ်ဟူဘၣ်တၢ်ဒုးသူဒုးသံ, ပှၤတကလုာ်ဒီးတကလုာ်ကထီဒါလီၤအသး, ဟီၣ်ခိၣ်ကဟူးလၢန့ၣ်တပူၤလၢန့ၣ်တပူၤ, ဒီးတၢ်ဆါသံသတြိာ်ကအိၣ်ထီၣ်ဝဲ, ဝံအဘျၣ်သရၣ်ဘျၣ်ကပၢၢ်ထီၣ်ဝဲ, ဒီးတၢ်သၣ်ဝံၤလီၤဒိကအိၣ်ထီၣ်ဝဲ, ဖဲန့ၣ်န့ၣ် သ့ၣ်ညါလၢတၢ်အခီၣ်ထံးမၤအသးလံ. အဃိဒီးတၢ်ခဲအံၤန့ၣ်မ့ၢ်တၢ်အခီၣ်ထံးလီၤ. တၢ်အခီၣ်ထံးလီၤ. အံရၣ် အံရၣ်ဒုးလီၤအသးကီၢ်တဘ့ၣ်ဒီးတဘ့ၣ်, အံၣ်စရ့လးဒီးပၤလးစတါဒုးလီၤအသးကီၢ်တဘ့ၣ်ဒီးတဘ့ၣ် 16 နံၣ်လံ. အခဲအံၤက့ၤစးထီၣ်ကဒီးဝဲ ကဲ Russia ဒီး Ukraine အဝဲအံၤကီၢ်တဘ့ၣ်ဒီးတဘ့ၣ်, တၢ်သ့ၣ်တဖၣ်မၤအသးလံ. ပှၤတကလုာ်ဒီးတကလုာ်, ကလုာ်ဒိၣ်စိ ဒုးပှၤကညီ, ဒုးကခ့ၣ်, ဒုးကယၤ, ဒုးရခၢၣ်, အဝဲအံၤပှၤတကလုာ်ဒီးတကလုာ် ဝံဘျၣ်သရၣ်ဘျၣ်ပၢၢ်ထီၣ်ဝဲဒၣ် အကလုာ်ကလုာ်လံ ပတတဲလၢၤဘၣ်. ဒီးဟီၣ်ခိၣ်ဟူးလၢန့ၣ်တပူၤလၢန့ၣ်တပူၤ, ဖုၣ်ခီၣ်အကီၢ် တရူးအကီၢ် ပတတဲဧါ, tsunami လၢကီၢ်ပယီၤဒၣ်ဝဲ, ကဲ တၢ်ဆါသံသတြိာ်, အံၣ်ပိၣ်လၣ်ဒုးဟဲတတုၤဘၣ်, ဘၣ်ဆၣ်ပတတဲဧါ, COVID-19 ဒုးပှၤသ့ၣ်ညါခဲလၢာ်, တုၤလၢပအိၣ်လံ အိၣ်တ့ၢ်တၢ်သၣ်ဝံၤလီၤဒိလီၤနီၤ, တၢ်သၣ်ဝံၤလီၤဒိတခါလီၤ, ကဟဲလီၤ. အခဲအံၤ ပှၤဘၣ်ကူးဘုအကတီၢ်, ထံဒိၣ်ဘုရၢန့ၣ် လီၤဘျၢအံၤခဲလၢာ်လီၤ. ပှၤတနီၤနီၤကူးဝဲဝံၤလံ လိဝဲလၢတၢ်လၢၤဘၣ်အူန့ၣ် လီၤထွံကွံာ်ခဲလၢာ်လီၤ. ယဲယဘုန့ၣ် ဘၣ်စီၣ်လၢာ်, ယဖိရၢတဲဒၣ်, ကူးအီၤဒ်ဒီးမူခိၣ်စူၤဘၣ်စီၣ် တနီၤနီၤန့ၣ် တကူးဘၣ်ဒံးဧါ, ထံလုၢ်ဘၢကွံာ်အီၤ. ဒ်လဲၣ်ဒ်လဲၣ်န့ၣ် တၢ်အဆၢကတီၢ်ဘူးထီၣ်လံအဃိဒီး ပကူၣ်တၢ်လီၤတအိၣ်ဘၣ်. ကစၢ်ခရံာ်တဲဆိပာ်လံန့ၣ်, တဲဆိပာ်လံအဃိဒီး တၢ်ကမၤအသးလီၤ. မိၢ်ပၢ်ဖံဖုနာ်က့ တဲတ့ၢ်ပှၤလံ, တၢ်သ့ၣ်တဖၣ်အံၤကဘၣ်မၤအသးန့ၣ် မိၢ်ပၢ်ဖံဖုတဲဆိစ့ၢ်ကီးဝဲဒၣ်န့ၣ်လီၤ. အဃိဒီး တၢ်အကတၢၢ်ဘူးထီၣ်လံအဃိန့ၣ် ကစၢ်ခရံာ်န့ၣ် ကဟဲဘူးထီၣ်လံ, ဒီးအဝဲတဲဆိပာ်စၢၤပှၤ, ဝံယၡါယၤတဲဆိပာ်စၢၤအနံၣ် 700 ကစၢ်ခရံာ်အိၣ်ဖျဲၣ်ဒၣ်လဲာ်န့ၣ် အံၣ်စရ့လးတတူၢ်လိာ်ဘၣ်. အံၣ်စရ့လးတတူၢ်လိာ်ဘၣ်. လၢတတူၢ်လိာ်ပှၤဟီၣ်ခိၣ်ဖိတတူၢ်လိာ်ဒ်အံၤအဃိဒီး တၢ်မၤအသးသ့ၣ်တဖၣ် အံၣ်စရ့လးန့ၣ် ဆိကမိၣ်လီၤအသးလၢအကူၣ်ဘၣ်ကူၣ်သ့အဒိၣ်ကတၢၢ်လၢဟီၣ်ခိၣ်တဘ့ၣ်အံၤချၢလီၤ. မ့ၢ်ယွၤအပှၤဃုထၢ, ဘၣ်ဆၣ်သနာ်က့န့ၣ် Palestine အဖိသ့ၣ်တဖၣ်န့ၣ် ရဲၣ်ကျဲၤတၢ်န့ၣ် တသ့ၣ်ညါဝဲနီတစဲးဘၣ်. တနၢ်ဃီအတီၢ်ပူၤပှၤဂဲၤအီၤန့ၣ် သံကွံာ်လၢအကထိန့ၣ်လီၤ. အဃိဒီး ပဝဲသ့ၣ်တဖၣ်န့ၣ် အလီၢ်တအိၣ်ဝဲ, ပဘၣ်စံးဘျုးကစၢ်ယွၤအလီၢ်တအိၣ်ဝဲ, ဘၣ်စံးဘျုး, ဘၣ်ဆၣ်သနာ်က့ အါတက့ၢ်လၢပကကစွါလီၤ. ပပာ်ဒ့ၣ်ပာ်ကမၣ်မတၤလဲၣ်. သုးမီၤစိရိၤတဖုအခိၣ်, ပပာ်ဒ့ၣ်ပာ်ကမၣ်အီၤ, ပကကစွါအီၤ, ပဆိၣ်သံဆိၣ်ဟါမၢ်အီၤ သုးခိၣ်ကျၢၢ်တဂၤအံၤန့ၣ် မ့တမ့ၢ်လၢကစၢ်ယွၤဟ့ၣ်အီၤတၢ်ခွဲးတၢ်ယာ်, မ့တမ့ၢ်လၢကစၢ်ယွၤဟ့ၣ်အီၤတၢ်စိတၢ်ကမီၤန့ၣ် ပဲာ်ထီမၤမၤဝဲတသ့ဘၣ်. အဃိဒီးကစၢ်ယွၤဃုထၢထီၣ်ဝဲဒၣ် အဝဲန့ၣ် အသးခံး ဒ်သိးမၤတၢ်အသးသုတသုးအဂီၢ်န့ၣ် ကစၢ်ယွၤဃုထၢထီၣ် အဃိဒီးပဘၣ်စံးဘျုးကစၢ်ယွၤလၢပအိၣ်ဘၣ်လၢထံတဘ့ၣ်ကီၢ်တဘ့ၣ်အဖှီၣ်, ပအိၣ်ဘၣ်လၢထံတဘ့ၣ်ကီၢ်တဘ့ၣ်ဖှီၣ်အဃိန့ၣ် အဝဲသ့ၣ်ထုးထီၣ်တၢ်စုကဝဲၤအဒၣ်ဝဲတသ့ဘၣ်. အဝဲသ့ၣ်န့ၣ် ကူၣ်ထီၣ်ဖးလီၤအတၢ်စုကဝဲၤအဒိၣ်အမုၢ်တအိၣ်ဘၣ်. ဘၣ်လဲၤပှ့ၤလၢပှၤထံပှၤကီၢ်လၢာ်ကျိၣ်လၢာ်စ့. အဃိဒီးအခဲအံၤတၢ်ဒုးတၢ်ယၤကဲထီၣ်န့ၣ် တနၣ်ရံၣ်, တခီနၣ်ရံၣ်မးခးဝဲတဘီ, 15 မံးနံးမးခးဝဲတဘီ, မၤကလၢပအိၣ်တပၤန့ၣ် ဆဲးထုးလီၤဝဲ ယံာ်ယံာ်မး 120 ဖိ တဘီဖိ တဘီဖိ, မ့ၢ်သီၣ်န့ၣ် ပဖုဖုဘၣ်ပသး, ပှၤတနီၤနီၤကိးမိၢ်ကိးပၢ်ပျံၤတၢ်ဘၣ်ဃ့ၢ် အဒိပမ့ၢ်အိၣ်ဘၣ်လၢ ယူၤကရ့ၣ်အထံအကီၢ်, အံၣ်စရ့လးအထံအကီၢ် အခဲအံၤတၢ်ကမၤအသးပှၤဒိးပှၤဒ်လဲၣ်. ပှၤလၢ်ထဲဒုံးကျည်, လၢ်ထဲကဘီယူၤလီၤ. ယကွၢ်မနၤကတဘီန့ၣ် ယူၤကရ့ၣ်န့ၣ် အခဲအံၤဝံၤထီၣ်အသးတန့ၢ်လၢၤ အန့ၣ် Palestine န့ၣ်, ခဲအံၤ အံၣ်စရ့လးဆဲးထူပသ့အီၤန့ၣ် ကဘီယူၤတဘ့ၣ်န့ၣ် ခးဝဲဒၣ်အဆူၣ်ကတၢၢ်သၢဘီလီၤ. တဘီခးဝဲမ့ၢ်တဘၣ်ခံဘီန့ၣ် အတၢ်ဘၣ်လီၤ. အါတက့ၢ်လၢခံဘီလီၤ. ခးဝဲမနၤကယကွၢ်ကဘီယူၤန့ၣ် အတၢ်လီၤတဲာ်အဘ့ၣ် 20, 30 ဧါ. အဃိဒီး မ့မ့ၢ်လၢပအိၣ်ကီၢ်တဘ့ၣ်အပူၤန့ၣ် ကဘီယူၤလဲၤတ့ၢ်လီၤတၢ်အဘျီတစှၤလၢၤဘၣ်. ပှၤခးအီၤတဘၣ်နီတဘျီ, ပှၤခးအီၤတလီၤတဲာ်နီတဘျီ. ဒီးတၢ်ဒုးတၢ်ယၤအိၣ်ထီၣ်ဝဲဒၣ်တနံၣ်ဘျဲၣ်လံ ခံနံၣ်, စးလၢ 2021 န့ၣ်, တုၤအီၤလၢအခဲအံၤ ပှၤသံဂီၢ်မုၢ်ဂီၢ်ပၤလၢအကထိအကလးဒ်တအိၣ်ဘၣ်. အိၣ်ဒၣ်လၢန့ၣ် 14 ဂၤ ယဲၢ်ဂၤ 20, 30, 20, 30 ဒီး အခဲအံၤ အံၣ်စရ့လးဒီး Palestine န့ၣ် ပှၤသံစ့ၢ်ကီး တၢ်လီၤပှီၢ်တၢ်အကထၢ အိၣ်ပှဲၤကထၢပူၤထၢန့ၣ် လီၤပှီၢ်က့ၤခဲလၢာ်လီၤ. အဃိဒီးယကွၢ်ကွၢ်အံၤတၢ်ဒီး အိ တၢ်သ့ၣ်တဖၣ်အံၤမ့ၢ်ဒၣ်တၢ်ကလီကလီလီၤမးလဲၣ်. တၢ်သ့ၣ်တဖၣ်အံၤ ပဆိကမိၣ်ဒိၣ်လီၤ ပအိၣ်လၢတၢ်လွံၢ်ကထၢယဲၢ်ကထၢအပူၤ အခဲအံၤကျိသၣ်ဖိတဖျၢၣ်န့ၣ် လီၤပှီၢ်ကွံာ်ခဲလၢာ်လီၤ. အဃိဒီးတၢ်အကတီၢ်ဘူးထီၣ်န့ၣ် တၢ်မၤအသးလီၤ. အဃိဒီး တၢ်လၢကစၢ်ယွၤန့ၣ် အဝဲသုးကျဲၤတၢ်ပနၢ်တပၢၢ်ဘၣ်. ပနၢ်တပၢၢ်အဃိဒီး ဒ်ဝံယၡါယၤပာ်ဖျါထီၣ်ဝဲဒၣ် ကစၢ်ခရံာ်မ့ၣ်ၡံအၤကဟဲအိၣ်ဖျဲၣ်ထီၣ်လီၤ. စးထီၣ်လၢလံာ် 1 မိၤၡ့ နဖးအီၤတုၤလၢလံာ်လီၣ်ဖျါန့ၣ် အဝဲဒၣ် လံာ်စီဆှံအလီၢ်လံၤတကတြူၢ်န့ၣ် ဘၣ်မနုၤလၢပှၤဘၣ်ဒၢနုာ်အီၤလဲၣ်န့ၣ် အဝဲအဲၣ်ဒိးတဲဝဲဒၣ်လၢ မ့ၣ်ၡံအၤကဟဲလီၤ. မ့ၣ်ၡံအၤကဟဲန့ၣ် အဝဲအံၤတဲဆိပာ်စၢၤပှၤ နမ့ၢ်ဖးအီၤန့ၣ် တၢ်ခဲလၢာ်န့ၣ် အဝဲတဲဒၣ်ကစၢ်ခရံာ်လီၤ. ကစၢ်ခရံာ်ကဟဲ ဒီးတုၤမ့ၢ်ကစၢ်ခရံာ်ဟဲဘျီန့ၣ် မတၤမးတနာ်အီၤဘၣ်. ပှၤတနာ်အီၤ, ပှၤတနာ်အီၤအဃိဒီးကဲအီၤတၢ်ကီတၢ်ခဲ ဒီးပှၤဘၣ်ပျၢ်ထီလၢသ့ၣ်ဖျၢၣ်ထူၣ်စုညါအလီၢ်န့ၣ်လီၤ. မိၢ်ပၢ်ဖံဖုတဲဝဲဒၣ်ဒ်အံၤ, ယွၤဟဲက့ၤလၢကစၢၢ်ကျါလိာ်အသးလၢလံာ်မိၢ်ဃး, ယွၤဟဲက့ၤလၢကစၢၢ်ချၢလိာ်အသးလၢလံာ်မိၢ်တၢၤ, လိာ်အသးလၢလံာ်မိၢ်ဃး ပှၤသူၣ်ခိၣ်ဖိတသ့ၣ်ညါ, လိာ်အသးလၢလံာ်မိၢ်တၢၤ ပှၤသူၣ်ခိၣ်တတူၢ်လိာ်လၢၤ. ပှၤသုးခိၣ် ပှၤဟီၣ်ခိၣ်ဖိသ့ၣ်တဖၣ် တတူၢ်လိာ်ဝဲ. ကစၢ်ခရံာ်အံၤန့ၣ် ဟဲလိၣ်ဒီးအသးလၢ ပှၤဖှီၣ်ဖိယာ်ဖိဟဲအိၣ်ဖျဲၣ်လၢကျီၢ်တဲကူအပူၤစ့ၢ်ဒီး ပှၤတတူၢ်လိာ် လၢပှၤတတူၢ်လိာ်ဒ်အံၤအိၣ်ဝဲတနီၤအဃိဒီး တၢ်သ့ၣ်တဖၣ်အံၤ ပာ်မၤအသးလီၤ. ပာ်မၤအသးလီၤ. တဘျီန့ၣ် ကစၢ်ယွၤမၢလီၤဝဲဒၣ်မူခိၣ်ကလူးတဂၤ လဲၤကိးက့ၤ မုၣ်ကမဲတဂၤအံၤတဘျီ. မုၣ်ကမဲတဂၤန့ၣ် အဖိအိၣ်ခံဂၤ, အဖိမုၣ်ဖိအိၣ်ခံဂၤ, ဒီးမူခိၣ်ကလူးန့ၣ်ဟဲလီၤဝဲလီၤ တဲဒၣ်. မူခိၣ်ကလူးန့ၣ်ဟဲလီၤဝဲလီၤထံၣ်ဝဲဒၣ်လၢ မုၣ်ကမဲတဂၤအံၤ အဝၤသံတယံာ်ဒံးဘၣ်, အဖိခံဂၤန့ၣ်ဆံးဆံးဖိလီၤ. ဒီးအဝဲကွၢ်ဝဲအဖိခံဂၤသးကညီၤဘၣ်လီၤဒီး အဝဲတကိးဝဲဘၣ်. လီၤက့ၤထီၣ်ဒ်န့ၣ်, က့ၤထီၣ်ဒ်န့ၣ်လီၤန့ၣ်ဒီး ကစၢ်ယွၤတဲဒၣ် ယမၢနလဲၤကိးမုၣ်ကမဲတဂၤန့ၣ်ဒီး ဘၣ်မနုၤနတလဲၤကိးလဲၣ်. အိ ကစၢ်ယွၤဧၢ, ဒီးအဝဲန့ၣ် အဖိဆံးဆံးဖိ အဝၤသံအီၤတယံာ်ဒံးဘၣ်အဃိန့ၣ် နမၢယဟဲက့ၤကိးက့ၤဒီး ယကွၢ်ယသးကညီၤလၢအဖိခံဂၤ နၤန့ၣ်နတနၢ်ပၢၢ်တၢ်ဘၣ်, နတသ့ၣ်ညါတၢ်ဘၣ်, လဲၤမၤလိတၢ်လၢဟီၣ်ခိၣ်တဘ့ၣ်အချၢဒီး ကစၢ်ယွၤထူလီၤတဲာ်အီၤ, ကစၢ်ယွၤထူလီၤတဲာ်အီၤဘျီဒီး အဝဲလီၤတဲာ်လၢတၢ်ဘါယွၤသရိာ်အကရၢၢ်ပူၤ, လီၤတဲာ်ဖဲန့ၣ်ဘျီန့ၣ် အကူအကၤတၢ်မနုၤမးတအိၣ်, တအိၣ်လီၤန့ၣ်ဒီးတဲဒၣ် ပှၤဆးခီၣ်ဖံးတဂၤန့ၣ် သးကလဲၤပှ့ၤဝဲဒၣ်တၢ်ဖံး ဘျီဒီးလဲၤထံၣ်ဝဲဒၣ်ပှၤကအုကစွါတဂၤလီၤဒီး ထံၣ်ဝဲတဘီန့ၣ် ဟဲက့ၤစိာ်ဝဲ, ဟဲက့ၤစိာ်ဝဲတုၤလၢဟံၣ်တဘီဒီး တဲဝဲဒၣ်အမါ ကိးဒီး ယမါဧၢ, အိၣ်ဘှံးနံၤမးကပှၤဟီတရါမနုၤလဲၣ်, သရၣ်ဟီတရါမနုၤလဲၣ်, တဲဘၣ်မနုၤလဲၣ် နသံကွၢ်, အၢန့ၣ် ယသးပ့ၤနီၣ်အဃိဒီးတဲဒၣ်, အီ အဲၣ်ပှၤလၢနဃၢၤဒ်နအဲၣ်လီၤနသး ဘၣ်မၤစၢၤပှၤဖှီၣ်ဖိယာ်ဖိ, အဃိန့ၣ် အခဲအံၤယဟဲက့ၤကိး ပှၤဘၣ်ဆူးဘၣ်ဆါတဂၤအံၤ, အီ ဂ့ၤကစီဒီ ဟဲက့ၤဘျီဒီး အဝဲဒုးကူဒုးကၤထီၣ်ဂ့ၤလီၤဒီး ဖဲန့ၣ်ဝံၤန့ၣ် အမါန့ၣ် ဟဲစိာ်ဝဲဒၣ်ထံချီခံခွး ကိၣ်ခံကလုာ်, အလီၤဒီး အိၣ်သကိးအထံချီ ဃုာ်ဒီးပှၤတမှံၤန့ၣ် ဒီးအဝၤတဲဒၣ် နတအိၣ်ဝဲ, တဲ အိၣ်အိၣ်စ့ၢ်ကီးဒီး, အိၣ်အါမးလီၤ အိၣ်အါကံလီၤဒီး, အလီၤဒီးပှၤတမှံၤဝဲန့ၣ် နံၤထီၣ်ဝဲဒၣ်တဘီဒီးတဲဒၣ်, နံၤထီၣ်ဝဲတဘီလီၤ ဟံၣ်ကစၢ်တဲဒၣ် ဘၣ်မနုၤနဘၣ်နံၤလဲၣ်, အိၣ်တမ့ၢ်တၢ်နီတမံၤဘၣ်ဒီး, အလီၤဒီး တုၤလၢ ဆးခီၣ်ဖံးအဆၢကတီၢ်န့ၣ် တမှံၤဝဲန့ၣ် ဆးခီၣ်ဖံးသ့အါကံလီၤဒီး, ဆးဆးခီၣ်ဖံးလီၤဒီး ပှၤတမှံၤဟဲတဂၤ, ပှၤတမှံၤဟဲတဂၤလီၤတဲဒၣ်ဒီး, ဆးန့ၢ်ယၤခီၣ်ဖံး, ခီၣ်ဖံးဆးန့ၢ်ယၤဒ်သိးယကဟဲ, ယကထီၣ်ဆူစ့ၣ်ဖီခိၣ်, ယကထီၣ်ဆူစ့ၣ်ဖီခိၣ် ယကဟီတရါတၢ်အဂီၢ်ဒီး, အလီၤဖဲန့ၣ်ဝံၤန့ၣ် ပှၤတမှံၤန့ၣ် နံၤထီၣ်ဝဲတဘီ, နံၤထီၣ်ဝဲတဘီလီၤ ဟံၣ်ကစၢ်သံကွၢ် နနံၤဘၣ်မနုၤလဲၣ်, တဲတဘၣ်တၢ်နီတမံၤဘၣ်. အဖျၢၣ်န့ၣ်အီၤန့ၣ် ပှၤကဲဒိၣ် ပှၤတူၢ်ဒိၣ်ကီၢ်ဒိၣ်တဂၤအံၤတဲဒၣ် ဆးန့ၢ်ယၤခီၣ်ဖံးလၢပှၤလဲၤထီၣ်ဆူ ပျဲၢ်စီၣ်ခိၣ် ပှၤဟီတရါတၢ်အခီၣ်ဖံးစ့ၢ်ဒီး အဝဲနံၤဘၣ်ဘျီဒီး အဝဲဆးဝဲဒၣ်လၢပှၤသံအခီၣ်ဖံး, ဆးဝဲပှၤသံအခီၣ်ဖံးတံၢ်ဝဲဝံၤလီၤ ဆးဝဲဝံၤဘျီန့ၣ် ဟံၣ်ကစၢ်န့ၣ် ဟးဖုးဘၣ်သး, ခီၣ်ဖံးတၢ်ဖံးန့ၣ် အဃ့ၢ်စၢ်, နလဲၤဆးလၢတၢ်သံအခီၣ်ဖံးန့ၣ် ပှၤကဟဲက့ၤအီၣ်လီယၤလီၤ. အဖဲန့ၣ်ဝံၤဒီး တယံာ်ဘၣ်မီကိဒီး ပှၤတူၢ်ဒိၣ်ကီၢ်ဒိၣ်ဝဲန့ၣ် အပှၤတဂၤန့ၣ် ဟဲက့ၤဒီကသံၣ်လီၤဒီး ဟဲက့ၤဆူအအိၣ်လီၤ. ဟဲက့ၤလီၤတဲဒၣ် နဆးခီၣ်ဖံးဝံၤလံဧါ. ဘျီဒီးဟံၣ်ကစၢ်န့ၣ် သးကတဲအီၤဒီး တဲတထီၣ်ဘၣ်, တဲဒၣ်အခဲအံၤန့ၣ် နမ့ၢ်တဆးဘၣ်ဒ်န့ၣ် ဆးန့ၢ်ယၤလၢပှၤသံအခီၣ်ဖံးတက့ၢ်. အခဲအံၤ ယပှၤတူၢ်ဒိၣ်ကီၢ်ဒိၣ် ယသထ့တဂၤအံၤ လဲၤဆူတၢ်မဲာ်ညါဒီး ကသ့ၣ်တဒုအခီၣ်တပျၢ်ဒီး လီၤတဲာ်သံလံ. ဟါ ဖဲန့ၣ်ဝံၤန့ၣ် ဟံၣ်ကစၢ်န့ၣ် ဖုးဘၣ်သး အမဲာ်တကျိၤဘၣ်သး, အခီပညီန့ၣ် ပှၤတမှံၤဝဲအံၤ ဘၣ်မနုၤဘၣ်သ့ၣ်ညါဆိတၢ်လဲၣ်. အဝဲဖုးဘၣ်သး, အခီပညီန့ၣ် ဆိကမိၣ်က့ၤဝဲဒၣ် ပှၤတမှံၤဝဲအံၤအဂ့ၢ်တစဲးဘၣ်နီၤ. ဒီးအိၣ်တယံာ်ဘၣ်ဒီး တၢ်ပိာ်မုၣ်တဂၤန့ၣ် ပှၤတူၢ်ဒိၣ်ကီၢ်ဒိၣ်မုၣ်တဂၤန့ၣ် ဟဲဒီးဟဲကိးအုၣ်ဒီးပှၤဖိသၣ်ခံဂၤ ဟဲကိးပှၤဖိသၣ်ခံဂၤ, ပိာ်မုၣ်ဖိသၣ်ခံဂၤ တဲဒၣ်ဆးန့ၢ် ယဖိမုၣ်ခံဂၤအံၤအခီၣ်ဖံးတက့ၢ်. တဲဒၣ် အခီပညီန့ၣ် တဲဝဲအဖိမုၣ်ခံဂၤအဂ့ၢ်, တဆီတဆီဖဲန့ၣ်န့ၣ် တဲဒၣ်ပှၤတမှံၤဝဲန့ၣ်နံၤထီၣ်ဝဲတဘီဧိၤ, ဒီးဟံၣ်ကစၢ်သံကွၢ်ဘၣ်မနုၤနဘၣ်နံၤလဲၣ်, တဲတမ့ၢ်တၢ်နီတမံၤဘၣ်. လီၤဖဲန့ၣ်ဝံၤန့ၣ် အဝဲဆးန့ၢ်အခီၣ်ဖံးဝံၤလီၤဒီး ဖဲန့ၣ်သ့ၣ်ညါက့ၤဝဲဒၣ်လၢ ပှၤဟီၣ်ခိၣ်ဖိသ့ၣ်တဖၣ်အိၣ်ဒီးတၢ်အဲၣ်တၢ်ကွံ အဃိဒီးဖဲန့ၣ်န့ၣ် ဟံၣ်အခိၣ်ဒုးန့ၣ် အီၣ်ထီၣ်အသးလီၤ. ဟံၣ်အခိၣ်ဒုးအီၣ်ထီၣ်အသးလီၤ မူခိၣ်ကလူးအခၢၣ်စးတဂၤဟဲ, ဒီးဟဲဘျီဟဲကိးက့ၤဝဲဒၣ် မူခိၣ်ကလူးတဂၤအံၤ, ဟဲကိးက့ၤဝဲ, ဖဲတချုးကိးအဆၢကတီၢ်န့ၣ် အဝဲတဲဘၣ်ဝဲဒၣ်ဟံၣ်ကစၢ်န့ၣ်, ယၤန့ၣ် ယမ့ၢ်မူခိၣ်ကလူးလီၤ. ကစၢ်ယွၤမၢယဟဲကိးမုၣ်ကမဲတဂၤ ယတကိးဘၣ်အဃိန့ၣ် ကစၢ်ယွၤထူလီၤတဲာ်ယၤ မၢယဟဲမၤလိတၢ်လၢဟီၣ်ခိၣ်တဘ့ၣ်အချၢ, ယဟဲန့ၣ် ယသ့ၣ်ညါလၢနမ့ၢ်ပှၤဖှီၣ်ဖိယာ်ဖိလီၤ. ဒီးဖဲနမါဟဲပာ်လီၤထံချီခံခွးအဆၢကတီၢ် နမၢလၢ နတအီထံချီတဘျီဃီဒီးပှၤအံၤ ယနံၤထီၣ်ဖဲန့ၣ်တဘီန့ၣ် နမါန့ၣ်လၢ အခီပညီန့ၣ် မံဘိကၠီန့ၣ် ကိၢ်တအိၣ်ဘၣ်, ထံချီဆၢတအိၣ်ဘၣ်, အိၣ်ဒၣ်သုဒီမါဝၤခံဂၤအဂီၢ်သုမၤပာ်လီၤ. ဘၣ်ဆၣ်ယဲအံၤကဲပှၤတမှံၤယဟဲအဃိဒီး ယအီအဃိန့ၣ် နမါတအီဘၣ်. ဘၣ်ဆၣ်နမါန့ၣ်တဲဒၣ်လၢ မံဘိကၠီန့ၣ် အိၣ်ဒံးအိၣ်အါမးလီၤ, အီစ့ၢ်ကီး, အနီၢ်နီၢ်န့ၣ်လၢ မံဘိကၠီန့ၣ်တအိၣ်လၢၤဘၣ်. အဃိန့ၣ်သးနံၤထီၣ်လီၤ. ခံဘီတဘီသးနံၤထီၣ်ခံဘီတဘီန့ၣ် ပှၤတူၢ်ဒိၣ်ကီၢ်ဒိၣ်တဂၤဟဲကတဲအါန့ၣ် တၢ်သံဒိၣ်စိာ်လီၤလၢအဖံးဘၣ်ခိၣ်လံ. အဃိဒီးအဝဲတဲဒၣ်လၢသးမ့ၢ်ဆါန့ၢ်သးခီၣ်ဖံးလၢပှၤထီၣ်လၢပျဲၢ်စီၤအဖီခိၣ်န့ၣ် သးနံၤထီၣ်ဝဲန့ၣ်လီၤ. ဒီးမီကိဒီးအဝဲသံလီၤန့ၣ်လီၤ. ဒီးသၢဘီတဘီန့ၣ် တၢ်ပိာ်မုၣ်ဖိခံဂၤ ပှၤတူၢ်ဒိၣ်ကီၢ်ဒိၣ်မုၣ်တဂၤတဲဒၣ်လၢတၢ်ပိာ်မုၣ်ခံဂၤန့ၣ် တၢ်ပိာ်မုၣ်ဖိခံဂၤသးဖိမုၣ်ဒ်လဲၣ်ဒ်လဲၣ် အနီၢ်နီၢ်တမ့ၢ်အဖိမုၣ်ဘၣ်. မုၣ်ကမဲတဂၤလၢကစၢ်ယွၤမၢယဟဲကိးက့ၤတဂၤအဖိမုၣ်, အခဲအံၤအဝဲလုၢ်ဖိဝဲဒၣ်လီၤ. အဃိယနံၤထီၣ်ဝဲဒၣ်. အဃိဒီးတၢ်လၢယအဲၣ်ဒိးတဲန့ၣ် ကစၢ်ယွၤမၢဝဲဒၣ်မူခိၣ်ကလူးတဂၤလၢဟဲမၤလိတၢ်လၢဟီၣ်ခိၣ်တဘ့ၣ်အချၢ, ပှၤဟီၣ်ခိၣ်ဖိသ့ၣ်တဖၣ်အဲၣ်လိာ်ကွံလိာ်အသးထဲလဲၣ်, သူၣ်အိၣ်သးအိၣ်လိာ်အသးထဲလဲၣ်န့ၣ် ဟဲမၤလိန့ၢ်တၢ်. အဃိဒီးအဝဲမၤလိန့ၢ်တၢ်, ဒီးသ့ၣ်ညါက့ၤဝဲတၢ်မၤလိသ့ၣ်တဖၣ်, သ့ၣ်ညါက့ၤဝဲပှၤဟီၣ်ခိၣ်ဖိသ့ၣ်တဖၣ်အတၢ်အိၣ်သး, ကစၢ်ယွၤ အတၢ်ရဲၣ်တၢ်ကျဲၤသ့ၣ်တဖၣ်သ့ၣ်ညါအဃိဒီး မူခိၣ်ကလူးအဂၤတဂၤဟဲကိးက့ၤဝဲ, ဒီးက့ၤကထီၣ်ဝဲဆူမူခိၣ်န့ၣ်လီၤ. အဃိဒီး ဝံဧိၤၡ့အဆၢဒိၣ် 10 အဆၢဖိ 12 တဲဒၣ်, ဖှံတၢ်လၢသုဂီၢ်လၢတၢ်တီတၢ်လိၤ, ကူးတၢ်လၢတၢ်ဘျုးတၢ်ဖှိၣ်, မၤလီၤကလဲဟီၣ်ခိၣ်လၢပှၤထဲၣ်တ့ၢ်အီၤတက့ၢ်. အဂ့ၢ်ဒ်အံၤ, သုဃုယွၤတုၤအဟဲဒုးစူၢ်ဘၣ်သုလၢတၢ်တီတၢ်လိၤန့ၣ် အမုၢ်အလါဘၣ်လံဝဲလံ. ပဝဲပဃုယွၤ အဆၢကတီၢ်ဘၣ်လံ. ပဝဲပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်, ပစူၢ်က့ၤနာ်က့ၤကစၢ်ခရံာ်ကစီဒီး, ဘၣ်ဆၣ်သနာ်က့ ပမၤကစၢ်ယွၤ လၢပသးကံၢ်ပူၤ ပမၤန့ၢ်ကီးကစီဒီဧါ. ဒီးမိၢ်လုၢ်ပၢ်လၢ် ပှၤသုးခိၣ်ဖိ ပှၤလၢအတသ့ၣ်ညါထူသ့ၣ်ညါယွၤဒ်သ့ၣ်တဖၣ်စ့ၢ်ကီး, အကတီၢ်ခဲအံၤ ပဃုယွၤဘၣ်လံ. ပဘၣ်ဃုထံၣ်ကစၢ်ယွၤဘၣ်လံ. ကစၢ်ယွၤမ့ၢ်ကစၢ်ဒ်လဲၣ်တဂၤလဲၣ်. အဃိဒီး မုၢ်မဆါတနံၤ ပအိၣ်မံခ့မံသပ့ၤတသ့လၢၤဘၣ်. တၢ်ဆၢကတီၢ်ဘူးထီၣ်လံ. ဒ်ကစၢ်ခရံာ်တဲအသိးန့ၣ်, တၢ်အကတၢၢ်ဘူးထီၣ်လံ. အဃိဒီးပဘၣ်ဃုကစၢ်ယွၤ လၢအမ့ၢ်အတီတဂၤအံၤ အကတီၢ်ဘူးထီၣ်လံ အဘၣ်လံန့ၣ်လီၤ. လံာ်ဝံဧိၤၡ့အဆၢဒိၣ် 6 အဆၢဖိ 6 န့ၣ်, အဂ့ၢ်ဒ်အံၤ, ဘၣ်ယသးလၢတၢ်သူၣ်ကညီၤသးကညီၤ, ဒီးတမ့ၢ်ဘၣ်လၢတၢ်လုၢ်တၢ်န့ၣ်ဘၣ်, ဒီးဘၣ်ယသးလၢတၢ်သ့ၣ်ညါယွၤဒိၣ်န့ၢ်တၢ်လုၢ်မ့ၣ်အူတက့ၢ်လီၤ. ကစၢ်ယွၤဘၣ်အသးလၢပကသ့ၣ်ညါအီၤ, ပကမၤန့ၢ်အီၤ, ပကထံၣ်န့ၢ်အီၤ, လၢပတၢ်အိၣ်မူပူၤကိးနီၢ်ဂၤဒဲးလီၤ. ယဟဲတၢ်တဘျီညါအံၤ, ယဆဲးကၢးတခိၣ်န့ၣ် အစပီကဲးတဂ့ၤလၢၤ, အဆၢယိထီၣ်တဲာ်ဘျီဒီး ယပာ်တ့ၢ်လၢဟံၣ်, ယကပှ့ၤအဂီၢ်န့ၣ်လၢပအိၣ်တပၤန့ၣ် ကျဲတၢ်ဆါတၢ်ပှ့ၤဒ်န့ၣ်စ့ၢ်တအိၣ်ကဲၣ်ဆိးလၢၤဘၣ်. ဒီးနဘၣ်ဟဲဒၣ်န့ၣ် အခဲအံၤကျဲတံာ်တၢၢ် ယဘၣ်ဟဲဒၣ်န့ၣ် ကီကီခဲခဲ ဘၣ်ဆၣ်နာ်က့ ယမါန့ၣ် အမဲာ်ချံအီၤန့ၣ် အတၢ်ပအူၣ်ထီၣ်အဃိန့ၣ် ယဘၣ်ဟဲပျး အလီၤဒီး ယဟဲဒီးလၢယဖိခွါဆဲးကၢး, ယဟဲဒီးယဖိခွါဆဲးကၢးအီၤဒီး ယဟဲတုၤ, ကစၢ်ဧၢ, ယလီကီ စပီကဲးတစိၤနီၤ, Chainsmokers တစိၤ, ယတဲဃာ် ယတဲအဒ်လီၤ. ကစၢ်ယွၤန့ၣ်သ့ၣ်ညါဝဲ, မၤနံၣ်ဂီၤခီန့ၣ် ယလဲၤအိၣ်သကိး ယပုၢ်သရၣ်သးဒံ, ယလဲၤအိၣ်ပအူကလံၤလီၤဒီး ဖိဒိၣ်မုၣ်တဂၤဟဲထံၣ်ယၤလီၤတဲဒၣ် အိ တံၤသရၣ် တထံၣ်နၤဖးယံာ်လံ, နိးဆဲးယၤ, နိးဆဲးယၤဝံၤဘျီဒီး က့ၤဘျီဒီး ပတဲသကိးတၢ် တဲတဲသကိး အဝဲအိၣ်တတီၢ်ဖိဟဲက့ၤကဒါက့ၤဧါ, ဟဲက့ၤအီၤဟ့ၣ်ယၤလံာ်ဒၢတဖျၢၣ်, ဒီးယကမၢကမၣ်, အိဒီး ဘၣ်ယတလဲၤအိၣ်သကိးဘၣ်နၤ ယတလဲၤဘါစၢၤဘၣ်နၤယွၤ, နဟ့ၣ်အီၤယၤလၢလံာ်ဒၢဖိဒီး ယစံးဘျုးအီၤ, အဘျီဒီး ယဟ့ၣ်အီၤလၢယလံာ် ယထါလံာ်အကွဲးဖိတဘ့ၣ် အဘျီဒီး ယဟဲက့ၤဘါထုကဖၣ်ကစၢ်ဧၢ တၢ်ဘျုးအီၤလီၤ, ဆိၣ်ဂ့ၤဘၣ်ဖိဒိၣ်မုၣ် ကဘၣ်ဆိၣ်ဂ့ၤဆိၣ်ဝါ, အဘျီယသရၣ်မုၣ်အီၤန့ၣ်တဲ ပကလဲၤပှ့ၤအီၤကသံၣ်ဖီ, ကလဲၤပှ့ၤကသံၣ်ဖီတစဲးလဲၣ်, လဲၤတုၤကိၣ်လၢသူစဲးဘျီ ယသ့ၣ်နီၣ်အါ ယဘၣ်ပှ့ၤ Sprocket တစိၤ, ယစ့အဒုတအိၣ်, ယအိးထီၣ်လံာ်ဒၢဝဲန့ၣ် ယကွၢ်အိၣ် 3000, 3000 ဒီး ယပှ့ၤ Sprocket တစိၤဒီး AJ1 တပူၤဒီး ရှ့ brake shoe တခါ, 3000 န့ၣ် ကွဲးတံၢ်လီၤ. တၢ်ခဲလၢာ်ဘၣ်လီၤဘၣ်စး, အိၣ်အိၣ် ကစၢ်ယွၤန့ၣ်သ့ၣ်ညါတၢ်, တဖျိမူအတၢ်လိၣ်ဒ်လဲၣ်န့ၣ် အဝဲသ့ၣ်ညါဝဲ. အဃိဒီးတၢ်လၢယအဲၣ်ဒိးတဲန့ၣ် ပတၢ်အိၣ်မူန့ၣ် ပဘၣ်ဃုကစၢ်ယွၤလီၤ. ကစၢ်ယွၤလၢပဘါအီၤတဂၤအံၤ မ့ၢ်ကစၢ်ဒ်လဲၣ်တဂၤလဲၣ်. ကစၢ်တဂၤလၢအမၤစၢၤပှၤသ့, သ့ၣ်ညါပတၢ်လိၣ်, ဒီးမ့ၢ်ကစၢ်တဂၤလၢအအုၣ်က့ၤခီၣ်က့ၤပှၤသ့, မၤပူၤမၤဖျဲးပှၤသ့န့ၣ် ပမ့ၢ်သ့ၣ်ညါ ပမ့ၢ်မၤန့ၢ်န့ၣ် ပပျံၤတၢ်အလီၢ်တအိၣ်ဘၣ်, ပဘၣ်ယိၣ်တၢ်အလီၢ်တအိၣ်ဘၣ်. အဃိဒီး ပဝဲကိးနီၢ်ဂၤဒဲးန့ၣ် ပစူၢ်က့ၤနာ်က့ၤတၢ်တနီၤနီၤနာ်က့န့ၣ် ပအိၣ်လၢတၢ်ကဖီကယၢၢ်အပူၤလီၤ. တုၤလၢတၢ်ဂ့ၢ်ကီခဲအိၣ်ထီၣ်လီၤန့ၣ် ပသးဒ့ဒီလီၤ, ပသးဒ့ဒီ. အဃိဒီး ပတၢ်အိၣ်မူန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ အမၤန့ၢ်ကစၢ်လၢပသူၣ်ကံၢ်သးလဲ, ဒီးပကဘၣ်အိၣ်ဒီးတၢ်သူၣ်ဂၢၢ်သးကျၢၤ လၢတၢ်စူၢ်တၢ်နာ်အပူၤန့ၣ်လီၤ. တၢ်ဆၢကတီၢ်ခဲအံၤ တၢ်ကဲထီၣ်အသးခဲအံၤန့ၣ် တမ့ၢ်တၢ်တထံၣ်တတီၤဘၣ်, တမ့ၢ်တၢ်တဘီဘၣ်, မ်ကိကဝံၤတဝံၤဘၣ်. မိၢ်ပၢ်ဖံဖုတဲဝဲဒၣ်ဒ်အံၤ, ကစၢၢ်ခိၣ်လၢအလူၢ်ထီ, ကလိဒိၣ်လၢအလူၢ်ထီ, ထီၣ်ဒီးပုၢ်ပဘၢၣ်ထီၣ်ဃီ, ထီၣ်ဒီးဝဲၢ်ပဘၢၣ်ထီၣ်ဃီ, ထီၣ်ထီၣ်မ့ၢ်ပူၤကွံာ်အကီ, ဆူညါမုၢ်လ့ၤတုၤလ့ၤတီၤ. ကစၢၢ်ကလိတခါအံၤဖးထီအံၤလီၤ. နကထီၣ်အီၤတဂၤန့ၣ် နထီၣ်တညီဘၣ်. နဘၣ်ထီၣ်ဒီးဒီပုၢ်ဒီဝဲၢ်လီၤ. မ့ၢ်ကီဒ်လဲၣ်ဒ်လဲၣ် နဘၣ်ဘၢၣ်ထီၣ်ဃီလီၤ. နဘၣ်ဘၢၣ်ဃီ နဘၣ်ထီၣ်လီၤ. နဘၣ်ထီၣ်ကယီကယီလီၤ. နမ့ၢ်ထီၣ်ကယီကယီဒ်န့ၣ်န့ၣ် မ့ၢ်ပူၤကွံာ်လၢအကီန့ၣ် ဆူညါကလံၤဖိကဟဲအူထီၣ်ကမုာ်ဝဲဒၣ်လီၤ. ကစၢၢ်ဒိၣ်လၢအလူၢ်ဘျ့, ကလိဒိၣ်လၢအလူၢ်ဘျ့, ထီၣ်ဒီးပုၢ်ထုလိာ်ပဆ့, ထီၣ်ဒီးဝဲၢ်ထုလိာ်ပဆ့, ထုပုၢ်ဆ့ပုၢ်မ့ၢ်ထုက့ၤ, ကီၢ်အမုာ်ကတုၤအက့ၤ. အခဲအံၤ ပထုလိာ်သကိးပဆ့, ယံာ်လံ ပထီၣ်အီၤတပူၤဒံးဘၣ်, တၢ်အကီန့ၣ်တပူၤဒံးဘၣ်. ပပှၤတမှံၤ ပထံဖိကီၢ်ဖိဟဲ သုတူၢ်လိာ်အီၤ, အခဲအံၤအိၣ်တ့ၢ်ဒံး 50, 60, 60, 70 ဒံး, လၢအပူၤကွံာ်န့ၣ်အိၣ်လၢအကယၤ. အဃိဒီးသုတူၢ်လိာ်အီၤ ယဟဲတဘျီဘၣ်တဘျီယထံၣ် ပှၤမ့ၢ်ဒုးအီၤမ့ၤန့ၣ် ဒ်သိးလၢတၢ်မၤလိကီၢ်တၢ်အိၣ်ဖှိၣ်လီၤ. ဘၣ်ဆၣ်သနာ်က့န့ၣ် အနံၣ်ယံာ်လါယံာ်ထံယံာ် သုတကအုကစွါဘၣ်. သုမ့ၢ်ပှၤသ့ၣ်တဖၣ်လၢအကျဲးစၢးတၢ်အဂ့ၤကတၢၢ်အဃိဒီး ယနာ်သပှၢ်တၢၢ်လၢကစၢ်ယွၤ ကအိးထီၣ်န့ၢ်တၢ်ဆိၣ်ဂ့ၤအကျဲလၢသုဂီၢ် လီၤလိၢ်လီၤလးန့ၣ်လီၤ. ဒီးပထုးလီၤသကိးပဆ့ဒ်အံၤ တဆီဘၣ်တဆီန့ၣ် ကပူၤကွံာ်လၢ ကစၢၢ်လၢအကီအခဲတခါအံၤ ကပူၤကွံာ်အကစီဒီန့ၣ်လီၤ. 2 ကွဲးနီၣ်တၢ် အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. ယပှၤဂီၢ်မုၢ်, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, အခဲအံၤပပှၤကလုာ်ဒီတကလုာ်ညါန့ၣ် တၢ်ဆီၣ်လီၤသးတအိၣ်ဘၣ်, အိၣ်ထဲတၢ်ပာ်ထီၣ်ထီလီၤသးလီၤ. ယၤတဖျၢၣ်န့ၣ်အိၣ်လၢပပူၤကိးနီၢ်ဂၤဒဲးလီၤ. အဃိဒီးလၢတၢ်ဆီၣ်လီၤသးတအိၣ်ဒ်န့ၣ်အဃိန့ၣ် ပထံပကီၢ်အံၤဘျါဝဲတသ့ဘၣ်. ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢအမ့ၢ်ဝဲဒၣ်တၢ်ဒုးတၢ်ယၤတခါအံၤ လီၤမၢ်ကွံာ်တသ့ဒံးဘၣ်. အဃိဒီးနၤယၤ ပဝဲကိးနီၢ်ဂၤဒဲး ပမ့ၢ်ဆီၣ်လီၤပသး ပမ့ၢ်ဃၣ်က့ၤပသး ပမ့ၢ်ဟဲက့ၤဆူကစၢ်ယွၤအအိၣ်ကိးဒံကိးနီၢ်ဂၤဒဲးန့ၣ် ပထံတဘ့ၣ်ကီၢ်တဘ့ၣ်အံၤ ကစၢ်ယွၤကမၤဘျါက့ၤဝဲဒၣ်သပှၢ်ကတၢၢ်န့ၣ်လီၤ. ထူဟဲက့ၤတဲလီၤအမံၤ, ယွၤဟဲက့ၤတဲလီၤအမံၤ, ထူအမံၤလၢပျၢၤအိၣ်ဒံး, ယွၤအမံၤလၢပျၢၤအိၣ်ဒံး, နတတဲပှၤလၢလီၢ်ခံ, နကဖှီၣ်တုၤနပှၤသံ. အဃိဒီးကစၢ်ယွၤလၢအမူဝဲတဂၤ, ကစၢ်ယွၤလၢအမၤတၢ်သ့တဂၤအံၤ, ကစၢ်ယွၤလၢအအုၣ်က့ၤခီၣ်က့ၤပှၤလၢနီၢ်ခိတကးဘၣ်, လၢပသးလၢအကလီၤဆူလရာ်အံၤ, ကစၢ်ယွၤအုၣ်က့ၤခီၣ်က့ၤပှၤသ့တဂၤအံၤန့ၣ်, ပမ့ၢ်တတဲလိာ်သကိးပသးတဆီတဆီ, ပမ့ၢ်တတဲလီၤဘၣ်ပသးန့ၣ် ပကဖှီၣ်သံဒဲးတဲဒၣ်. အဃိဒီး ပတအဲၣ်ဒိးဖှီၣ်ဘၣ်, လၢနီၢ်ခိနၤအံၤ ပတအဲၣ်ဒိးဖှီၣ်ဘၣ်, လၢသူၣ်လၢသးနၤအံၤ ပတအဲၣ်ဒိးဖှီၣ်ဘၣ်. အဃိဒီးပအဲၣ်ဒိးတဲလီၤသကိးပသး လၢ ပကမ့ၢ်ပှၤသ့ၣ်တဖၣ်လၢအသ့ၣ်ညါ ကစၢ်ယွၤလၢအမူဝဲလီၤစိၤလီၤထီအံၤတဂၤအံၤ, ပကမ့ၢ်ပှၤသ့ၣ်တဖၣ်လၢအမၤန့ၢ်လၢပသူၣ်ကံၢ်သးလဲ, ဒီးပကမ့ၢ်ပှၤသ့ၣ်တဖၣ်လၢအတူၢ်လိာ်အီၤ စူၢ်က့ၤနာ်က့ၤအီၤန့ၣ်, တၢ်လၢယအဲၣ်ဒိးတဲဟ့ၣ်ဂံၢ်ဘါလိာ်သကိးပသးန့ၣ်လီၤ. ထူဟဲက့ၤတဲဘၣ်ပာ်နၤ, ယွၤဟဲက့ၤတဲဘၣ်ပာ်နၤ, ထူအမံၤလၢနသ့ၣ်ညါ, ယွၤအမံၤလၢနသ့ၣ်ညါ, မ့ၢ်နမ့ၢ်တတဲဘၣ်ပှၤဂၤ, နကဖှီၣ်တုၤနခိၣ်ဝါ တဲဒၣ်. အဃိဒီးကစၢ်ယွၤလၢအသ့တၢ်လၢာ်တဂၤအံၤ ပမ့ၢ်တတဲဘၣ်ပှၤအဂုၤအဂၤ, ပှၤသူခိၣ်ဖိသ့ၣ်တဖၣ်, ပှၤလၢအတစူၢ်တနာ်ဒ်ကစၢ်ယွၤသ့ၣ်တဖၣ်, ပှၤလၢအနာ်ကစၢ်ယွၤဒၣ်လဲာ် နာ်ကဖီကယူၢ်သ့ၣ်တဖၣ်န့ၣ် ပမ့ၢ်တတဲဘၣ်န့ၣ် ပကဖှီၣ်တုၤလၢပခိၣ်ဝါ တဲဒၣ်. စံၣ်တဲၤတဲလီၤ 3:11, ယွၤမၤကယဲၢ်တၢ်ခဲလၢာ်အိၣ်ဒီးအဃံအလၤလၢအကတီၢ်ဒၣ်ဝဲလီၤ. ဒီးပာ်တၢ်အထူအယိာ်လၢသးကံၢ်ပူၤ, ဘၣ်ဆၣ်ဒီးတၢ်လၢယွၤမၤဝဲလၢအခီၣ်ထံး ပၢၤလၢအကတၢၢ်န့ၣ် ပှၤကညီအနၢ်တပၢၢ်ဘၣ်ဝဲဘၣ်. ကစၢ်ယွၤမၤတၢ်န့ၣ် ပနၢ်တပၢၢ်ဘၣ်. တဘျီဘျီန့ၣ် ကစၢ်ယွၤသုးကျဲၤတၢ်န့ၣ် ပတသ့ၣ်ညါဘၣ်. အဃိဒီးပဝဲနၤယၤကိးနီၢ်ဂၤဒဲးန့ၣ် ပဘၣ်ခီတၢ်ဆၢကတီၢ်လီၤ. ပဘၣ်ခီတၢ်ဆၢကတီၢ်လီၤ. ကစၢ်ယွၤန့ၣ် သုးကျဲၤတၢ်လၢအကတီၢ်ဒၣ်ဝဲလီၤ. စီၤယိၤသးအဒိန့ၣ်ကွၢ်, စီၤယိၤသးလီၤကွၢ်, စီၤယိၤသးန့ၣ် မံမီၢ်ဝဲဒၣ်လၢသးကကဲအစီၤပၤ, ယကဘၣ်ကဲစီၤပၤလီၤ တဲဘၣ်အဝဲၢ်သ့ၣ်တဖၣ် အတၢ်မံမီၢ်, တမ့ၢ်တခါဘၣ် ခံခါ, တဲဘၣ်ဝဲ, အဝဲၢ်သ့ၣ်တဖၣ်အီၤ, စီၤပၤ, ပှၤတဂၤအံၤကကဲစီၤပၤ ပဘၣ်ဘါထီၣ်အီၤ, ဘၣ်ဆၣ်သနာ်က့ဒီး အဝဲမံမီၢ်ဝဲဒၣ်လၢကကဲဘၣ်စီၤပၤန့ၣ်, တၢ်အခီၣ်ထံးစးထီၣ်ကတည်းအသးန့ၣ် ပှၤတ့ၢ်လီၤလၢတၢ်ပူၤ, ကဲ, နကကဲစီၤပၤဒီးပှၤတ့ၢ်လီၤနၤလၢတၢ်ပူၤ, ခံခါတခါန့ၣ် ပှၤထုးထီၣ်ပှၤဆါအီၤလၢယံၡမၤအ့လးအစုပူၤ, ကဲပှၤဆါလီၤအီၤလံ. ပှၤဆါ, ပှၤယံၡမၤအ့လးဖိလဲၤတီၣ်တီၣ်လီၤ လဲၤတုၤလၢစီၤပူၤတံၢ်ပၤအပူၤန့ၣ် ဆါလီၤကဒီးလၢစီၤပူၤတံၢ်ပၤ အိၣ်လၢစီၤပူၤတံၢ်ပၤအိၣ်ဖဲန့ၣ်ဝံၤတဘျီဒီး စီၤပူၤတံၢ်ပၤတ့ၢ်လီၤကဒီးလၢဃိာ်ပူၤ, ကဲ, နမံမီၢ် နမံမီၢ်လၢနကကဲစီၤပၤ, အခဲအံၤအီၤန့ၣ် ထဲနဘၣ်ကီဘၣ်ခဲလီၤ. ဘၣ်ဆၣ်သနာ်က့န့ၣ် တုၤလၢ အိၣ်လၢဃိာ်ပူၤဝံၤဘျီန့ၣ် ကစၢ်ယွၤစိာ်ထီၣ်တဘျီန့ၣ်လၢ စီၤပၤခံဂၤတဂၤ လၢကီၢ်အဲၤကူပတူး အစီၤပၤခံဂၤတဂၤန့ၣ် အဝဲလီၤ. အဃိဒီးကစၢ်ယွၤမၤတၢ်န့ၣ် ပနၢ်တပၢၢ်ဘၣ်, ပနၢ်တပၢၢ်ဘၣ်. ဖဲပဘၣ်လဲၤခီဖျိဘၣ်တၢ်ကီတၢ်ခဲဒ်အကတီၢ်န့ၣ် ပကဘၣ်ကိးပသး, အဝဲကစၢ်ယွၤတဲဒၣ် ကိးသုသးတက့ၢ်, ဆိသီတက့ၢ်. သုဒုၣ်သုဒါမုၣ်ကီၤလံၢ်န့ၣ် အိၣ်ဝးတရံးသု, ကညီၣ်ထီၣ်ရုၢ်ရုၢ်လံ. ဒ်သိးကအီၣ်ယူၢ်လီၤပှၤန့ၣ် ပဘၣ်ပလီၢ်ပသး ပဘၣ်ကိးသူၣ်ကိးသးန့ၣ်လီၤ. ဃိၣ်လိာ်ဒိၣ်လီၤလဲၤဒုဒု, ကီၢ်လိာ်ဒိၣ်လီၤလဲၤဒုဒု, လူၤလၢတိၢ်ထူလူၤတတုၤ, လူၤလၢတိၢ်စ့လူၤတတုၤ, ဒီပုၢ်ဝဲၢ်ဟံးလိာ်ပစု, ကျၢၤန့ၢ်ဒ်တိၢ်အစုပုၢ်. အဃိဒီးပဒီပုၢ်ဒီဝဲၢ် ပမ့ၢ်ဟံးလိာ်သကိးပစု, ပမ့ၢ်ဖံးသကိးမၤသကိး, ကျၢၤန့ၢ်ဒ်တိၢ်အစုပုၢ်. အဃိဒီး ဃိၣ်လိာ်ကီၢ်လိာ်ကျိန့ၣ်ဒိၣ်လီၤလံ. ပခီတဂၤပခီတပာ်ဘၣ်. အဃိဒီးတဂၤဒီးတဂၤ ပဘၣ်ဟံးလိာ်ပစု, ပဘၣ်တွံၢ်လိာ်သကိးပသး, ပဘၣ်မိၢ်လိာ်သကိးပသးလီၤ. ပမ့ၢ်တအိၣ်ဒီးတၢ်ဃူတၢ်ဖိးဒ်န့ၣ် ပခီဃိၣ်လိာ်ကျိကီၢ်လိာ်ကျိအံၤ တဖျိဘၣ်. အဃိဒီး ပဒီပုၢ်ဝဲၢ်ပမ့ၢ်ဃူပိာ်ထီၣ်ဃီလဲၢ်ထီၣ်ဆူမူ, ပမ့ၢ်ဃူဒီပုၢ်ဝဲၢ်ခွါ ပိာ်ထီၣ်ဃီလဲၢ်ထီၣ်ဆူထး, ဒီပုၢ်ဝဲၢ်စီၤယံာ်မ့ၢ်ကျၢၢ် မူခိၣ်လီၤပှီၢ်ဆီၣ်ထီၣ်စၢၤ, ဒီပုၢ်ဝဲၢ်စီၤယံာ်မ့ၢ်ဝး မူခိၣ်လီၤပှီၢ်ဆီၣ်ထီၣ်မး. အဃိဒီးပဒီပုၢ်ဒီဝဲၢ် သုမ့ၢ်ပှၤသ့ၣ်တဖၣ်လၢအတူၢ်လိာ်တၢ်လံ. ကအုကစွါအလီၢ်တအိၣ်ဘၣ်, ကဒူးကဒ့ၣ်တၢ်အလီၢ်တအိၣ်ဘၣ်. တၢ်လၢပတူၢ်လိာ်တၢ်န့ၣ် အိၣ်အကလုာ်ကလုာ်လီၤ. တဘျီဘျီဒီး မၤကပအိၣ်ဖှိၣ် အိၣ်ဖှိၣ်လၢလါဖီခိၣ်လီၤ. ဒီးပတဲ ကီၢ်ပၢဆှၢကမံးတံာ် ပခိၣ်ပနၢ်သ့ၣ်တဖၣ်, ပထံဖိကီၢ်ဖိသ့ၣ်တဖၣ် ဟဲအိၣ်တမှံၤလံ ဟဲအိၣ်ကဒုလံတၢ်ဒ် မၤကမၣ်ဒံးတၢ်ဒ် မံၤဟူထီၣ်သါလီၤတုၤအါလၢကီၢ်ခိၣ်ကီၢ်နၢ်အနၢ်ပူၤ, တၢ်သ့ၣ်တဖၣ်အံၤလီၤမဲာ်ဆှးဒိၣ်မး. အဃိဒီး ဒ်ပမ့ၢ်ခိၣ်နၢ်, ဒ်ပမ့ၢ်ထံဖိကီၢ်ဖိအသိး, ပဘၣ်ဒီပသးသ့သ့ဘၣ်ဘၣ်လီၤ. ဒီးပဝဲလၢပှၤတူၢ်လိာ်တၢ်ဖိသ့ၣ်တဖၣ်စ့ၢ်ကီး ပဘၣ်ဒီပသးသ့သ့ဘၣ်ဘၣ်လီၤ. ဘၣ်မနုၤလဲၣ်, တၢ်ဂ့ၢ်အိၣ်အသိးတၢ်အၢအိၣ်အီၤလီၤ. တၢ်အၢအိၣ်အသိးန့ၣ် တၢ်ဂ့ၢ်အိၣ်စ့ၢ်ကီးလီၤ. ဘၣ်ဆၣ်သနာ်က့ အတြီတအိၣ်ဘၣ်. တၢ်ဂ့ၢ်အံၤ မ့ၢ်တၢ်ကီတၢ်ခဲအံၤ မ့ၢ်ပူၤကွံာ်လီၤန့ၣ် ဆူညါန့ၣ် မုၢ်လ့ၤတုၤလ့ၤတီၤလီၤ. ဃိၣ်လိာ်ဒိၣ်လီၤလဲၢ်ဂီၤဂီၤ, ကီၢ်လိာ်ဒိၣ်လီၤလဲၢ်ဂီၤဂီၤ, ပှၤမုၢ်အီၣ်မၢပလဲၢ်ခီ, ပှၤပှၢ်အီၣ်မၢပလဲၢ်ခီ, ခီခီတုၤဃီၤအဖးဖီ, ကွၢ်ဆူခံကီဆူညါကီ. တဘျီဘျီန့ၣ် ခီဖျိပမၤဂ့ၤတၢ်လံ. ဘၣ်ဆၣ်သနာ်က့န့ၣ် ထံဒိၣ်န့ၣ်ဒိၣ်လီၤရုၢ်ရုၢ်လီၤ. ပခီခီ ပမ့ၢ်ခီလီၤတဂၤလီၤန့ၣ် တဲဒၣ် ပခီခီတုၤလၢထံကျိအဖးဖီလီၤ, ပကွၢ်ဆူခံဒီးကီကီ ဆူညါဒီးကီကီ, ပခီတဂၤတသ့လၢၤဘၣ်, ပခီတဂၤတန့ၢ်လၢၤဘၣ်. အဃိဒီး ပဘၣ်ခီဃိၣ်လိာ်ကျိ ကီၢ်လိာ်ကျိလၢအဒိၣ်လီၤအံၤန့ၣ် ပဘၣ်ဟံးလိာ်ပစု, ပဘၣ်ခီအီၤ, အဝဲန့ၣ်ပခီကပူၤကွံာ်ဝဲဒၣ် ကတုၤလၢထံကျိဘၣ်ခီန့ၣ်လီၤ. ပတၢ်အိၣ်မူ ပအိၣ်မူမုၢ်မဆါတနံၤအံၤန့ၣ် တစိၢ်တလီၤဖိလီၤ. ယကွၢ်က့ၤမီကိဒီး အိ ယၤန့ၣ် ယခိၣ်လ့ၢ်ထီၣ် ယခိၣ်ဝါထီၣ်လံမးလဲၣ်. ဒီးယသးန့ၣ် အခဲအံၤ 50, နုာ်အီၤဆူ 55 အပူၤ, တနံၤညါအံၤ ယဆူၣ်ဆၢမနုၤဧါ. တနံၤညါအံၤန့ၣ် ပှၤတကွဲယၤအဂၤဘၣ်. အဃိယတဲအီၤ အါ ပဝဲသရၣ်သမါတနံၤညါအံၤ မိၢ်ခးအီၤ, မူခိၣ်တစူၤဘၣ်. ဘၣ်ဆၣ်သနာ်က့ ပှၤကွဲယၤလၢကစၢၢ်ခိၣ်, အကွဲကစၢၢ်ခိၣ် ယလဲၤကစၢၢ်ခိၣ်တဘျီဘၣ်တဘျီတဘျီ, ယလဲၤတဘျီဒီးယဆါတဘျီလီၤ. ယလဲၤအန့ၣ်တဘျီန့ၣ် ယလူဘှီး ဘူးကသံဘၣ်သး, လီၢ်ခံအီၤတဘျီယလဲၤ, ယလဲၤယဟဲက့ၤအိၣ်တဆူၣ်ခံနွံ ယဂဲၤဆၢထၢၣ်တန့ၢ်ဧါ. ဒီးယဒွးလၢတၢ်ခါဒီး အခီပညီ ပှၤလၢဘၣ်အုးယၤသ့ၣ်တဖၣ်လၢယဒူသဝီန့ၣ် သံတစှၤလၢၤဘၣ်လဲၣ်. ယကလဲၤနၤ ဘူၣ်ထီၣ်လံန့ၣ်, ဒီးမ့ၢ်ဘၣ်ဒီးကစၢ်မ့ၢ်ကိးက့ၤအီၤဒီးကိးလီၤန့ၣ်, ဘၣ်ဆၣ်သနာ်က့တကိးဒံးဘၣ်, ပာ်မူဒံးယၤ. အဃိဒီး ဘၣ်စံးဘျုးကစၢ်ယွၤ, ကစၢ်ယွၤလၢပာ်မူဒံးပှၤ, အဃိဒီး ပအိၣ်မူဘၣ်ဒံးပဝဲ, ဒီးပထံၣ်လိာ်ဘၣ်ဒံးပသးအဃိဒီး ဘၣ်စံးဘျုးက့ၤကစၢ်ယွၤလီၤ. စီၤမိၤၡ့န့ၣ် ကစၢ်ယွၤဃုထၢအီၤ လၢအမိၢ်အဒၢလီၢ်ပူၤလံၤလံၤလီၤ. ကစၢ်ယွၤဃုထၢလၢအမိၢ်ဒၢလီၢ်ပူၤလံၤလံၤန့ၣ် ဘၣ်ဆၣ်သနာ်က့ဒီး အဝဲန့ၣ်လဲၤဒိၣ်ထီၣ်ဘၣ်လၢစီၤပၤအဖိမုၣ်လုၢ်ဖိအီၤ, လၢစီၤပၤအနီပူၤအဃိဒီး အဝဲမၤလိဘၣ်တၢ်မၤလိအပတီၢ်ထီ, မၤလိဘၣ်တၢ်ဒုးသုးဒုးသံၣ်, မၤလိဘၣ်လံာ်လဲၢ်လၢအပတီၢ်ထီသ့ၣ်တဖၣ်, ဒီးတုၤမ့ၢ်အမၤလိဘၣ်တၢ်ဒ်ဘျီဒီး ယဆိကမိၣ်မး လံာ်စီဆှံအပူၤဒုတပာ်, ဘၣ်ဆၣ်သနာ်က့ ယတၢ်ဆိကမိၣ်န့ၣ် စီၤမိၤၡ့အံၤန့ၣ် တၢ်ပာ်ထီၣ်ထီသးအိၣ်ဝဲဒၣ် လၢတၢ်ပာ်ထီၣ်ထီသးအိၣ်ဝဲအဃိဒီး ယၤတဖျၢၣ်အိၣ်လၢအပူၤအဃိန့ၣ် စီၤမိၤၡ့န့ၣ် ကစၢ်ယွၤတကိးထီၣ်အီၤလၢ စီၤပၤအနီပူၤ, ကစၢ်ယွၤသိၣ်လိအီၤ, ကစၢ်ယွၤဒုးဟးထီၣ်အီၤလၢစီၤပၤအနီပူၤလီၤ. ဘၣ်လဲၤအိၣ်လၢပှၢ်ကျါ, လဲၤအိၣ်လၢပှၢ်ကျါဝံၤမး လဲၤကွၢ်ဝဲဒၣ် အန့ၣ်သိမဲာ်တဲးလဲးလၢပှၢ်ကျါ, ဝံၤမးကစၢ်ယွၤကိးထီၣ်လၢသ့ၣ်တၢ်ဆှုၣ်အလိၤ, ကစၢ်ယွၤကိးထီၣ်လၢသ့ၣ်တၢ်ဆှုၣ်အလိၤဝံၤမး ကစၢ်ယွၤကတိၤတၢ်ဒီးအီၤ တဲတၢ်ဒီးအီၤ လီၤတံၢ်လီၤဆဲး ခံဂၤန့ၣ်, ကစၢ်ယွၤတဲအီၤလီၤတံၢ်လီၤဆဲးဝံၤမး ကစၢ်ယွၤဃုထၢထီၣ်က့ၤအီၤ, ဒီးကစၢ်ယွၤဃုထၢထီၣ်က့ၤအီၤဘျီဒီး အဝဲမၤန့ၢ်ကစၢ်ယွၤလၢအသူၣ်ကံၢ်သးလဲလီၤတံၢ်လီၤဆဲးဘျီဒီး လဲၤထုးထီၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်ဒီးဆှၢဝဲဒၣ် ဂ့ၤဂ့ၤဘၣ်ဘၣ်လီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤကိးထီၣ်အီၤန့ၣ် အဝဲငြင်းပယ်ဝဲ အဘျီတဖၣ်ဘျီ, နမ့ၢ်ဖးအီၤန့ၣ် ကစၢ်ယကတိၤတၢ်တသ့ဘၣ်. ယမ့ၢ်ပှၤတဂၤလၢအအုအါကတၢၢ်ပျ့ၤလီၤ. ယကတိၤတၢ်အုထုအါထါလီၤ. ယၤယမ့ၢ်မတၤလဲၣ်, တၢ်အိၣ်ဒီးယၤမနုၤလဲၣ်. ယတကူၣ်ဘၣ်ကူၣ်သ့ဘၣ်. တဲဒၣ်အကလုာ်ကလုာ် ကစၢ်ယွၤတဲဒၣ် တၢ်မနုၤအိၣ်ဒီးနၤ, အိၣ်နီၣ်ထီဘိ, နီၣ်ထီဘိန့ၣ် ယကအိၣ်ဒီးနၤ. အဝဲငြင်းပယ်ဝဲတခါဘၣ်တခါ တခါဘၣ်တခါလီၤ ကစၢ်ယွၤသးဒိၣ်. ကဲမ့မ့ၢ်ဒ်န့ၣ်န့ၣ် စီၤမိၤၡ့ဧၢ, နဒီပုၢ်ဝဲၢ်စီၤအၤဟရိၣ်န့ၣ် ကတိၤတၢ်သ့, မ့ၢ်ပှၤတဂၤလၢအကူၣ်ဘၣ်ကူၣ်သ့အဃိဒီး က့ၤဆူအအိၣ်တဲဘၣ်အီၤ, ဒီးလဲၤထုးထီၣ်ယပှၤဂီၢ်မုၢ်. ဖဲန့ၣ်ဒီးစီၤမိၤၡ့ဟဲက့ၤ, ဟဲက့ၤလီၤတဲဘၣ်စီၤအၤဟရိၣ် ကစၢ်ယွၤတဲယၤဒ်အံၤ, မ့ၢ်ဧါ, ကစၢ်ယွၤကိးထီၣ်လၢသ့ၣ်တၢ်ဆှုအလိၤ, မ့ၢ်ဧါ. တဘျီန့ၣ်တဲဝဲ, တဆီတဆီတဆီတဲဘၣ်စီၤအၤဟရိၣ်ခဲလၢာ်ခဲဆ့ဝံၤတဘျီဒီး လဲၤထုးအီၣ်ပှၤအံၣ်စရ့လးဖိလီၤ. ထုးအီၣ်ပှၤအံၣ်စရ့လးဖိသ့ၣ်တဖၣ်ခီပီၣ်လဲၣ်ဂီၤဝံၤလံ, တုၤလၢကစၢၢ်စံနါအခီၣ်ထံးတဘျီ စီၤမိၤၡ့တဲဒၣ် စီၤအၤဟရိၣ် အိၣ်ခီပှၤဂီၢ်မုၢ်နီၤ, ပှၤဂီၢ်မုၢ်သ့ၣ်တဖၣ်အံၤ အိၣ်ခီအီၤ သိၣ်အီၤသီအီၤ ကွၢ်ထွဲအီၤလီၤတံၢ်လီၤဆဲး, ယကလဲၤဟံးတၢ်မၤလိာ်အဘီ 10, မ့ၢ်လဲၤ, အဝဲလဲၤဟံးတၢ်မၤလိာ်အဘီ 10, တံာ်တာ်အသီ 40, တံာ်တာ်အသီ 10, 20, 30 ဘျီန့ၣ် ပှၤဂီၢ်မုၢ်ကဒူးကဒံး, ဟးကထူၣ်ကထီလံ. 30, 35 သီတဘျီန့ၣ် စီၤမိၤၡ့တဟဲက့ၤလၢၤဘၣ်. ပှၤလၢအကဆှၢက့ၤပှၤဆူကီၢ်တၢ်စံးပာ်တအိၣ်လၢၤဘၣ်, ပကမၤက့ၤဒ်လဲၣ်. ဟးတဘျီန့ၣ် ကဒူးကဒံး သးကကွံာ်စီၤအၤဟရိၣ်လီၤ. သးကကွံာ်လၢလၢၢ်လီၤ. ဖဲန့ၣ်စီၤအၤဟရိၣ်တဲဒၣ်ခီဒံးခီဒံး, ကဲကဲမ့မ့ၢ်ဒ်န့ၣ် ပှၤဂီၢ်မုၢ်သ့ၣ်အီၤဟဲဟဲ, သုထူပာ်, သုနၢ်ဒံမ့ၢ်အိၣ်ဘ့ၣ်လီၤသုနၢ်ဒံ, ပသံမ့ၢ်အိၣ်ဟဲစိာ်ပသံ, ဖဲမ့ၢ်အိၣ်ဟဲစိာ်ဖဲ, ထံဖှံမ့ၢ်ဟဲစိာ်ထံဖှံ, ဟးဟဲစိာ်တဘျီ, ပာ်ဖှိၣ်ဝဲဒၣ်ထူသ့ၣ်တဖၣ်, စီၤအၤဟရိၣ်ဝံၤပှ့ၤထီၣ်က့ၤ, ဝံၤပှ့ၤထီၣ်က့ၤဝဲဒၣ်ထူသ့ၣ်တဖၣ်, ဝံၤပှ့ၤထီၣ်ထူတဘျီဒီး ဒုးကဲထီၣ်ဝဲဒၣ်နွါတဒု, ဒုးကဲထီၣ်နွါတဒုလီၤ. အဝဲတဲဒၣ် အဝဲအံၤမ့ၢ်သုကစၢ်ယွၤလၢအကဆှၢသုဆူကီၢ်တၢ်စံးပာ်လီၤ. ဖဲန့ၣ်ဝံၤန့ၣ် ပှၤအံၣ်စရ့လးဖိ ပှၤထံဖိကီၢ်ဖိကမျၢၢ်ဖိသ့ၣ်တဖၣ် ကထူၣ်ကထီသူၣ်ဖှံသးညီ သူၣ်ခုသးခု ဒဲဆူပှီၢ်ခီၣ်, သးဖှံဝဲလၢအကစၢ်ယွၤန့ၣ်လံ. တဘျီဃီဒီး အသီ 40 ပှဲၤစီၤမိၤၡ့န့ၣ် ဟဲက့ၤလီၤ. ဟဲက့ၤတဘျီန့ၣ် ယပှၤဂီၢ်မုၢ်လၢသးခုဘၣ်မလဲၣ်, သူၣ်ဖှံသးညီထဲအံၤမ့ၢ် စီၤအၤဟရိၣ်ဒုးအီၣ်တၢ်မလဲၣ်. ဘၣ်မ့ၢ်ဟဲက့ၤထံၣ်ဝဲဒၣ်လၢ စီၤအၤဟရိၣ်ဒုးကဲထီၣ်ကစၢ်ယွၤလၢနွါ, ဖဲတဘျီန့ၣ် စီၤမိၤၡ့အသးဘၣ်ဒိကစၢ်ယွၤ, အလလ စီၤအၤဟရိၣ်ဧၢ, နဘၣ်ဒုးကဲထီၣ်ကစၢ်ယွၤလၢနွါန့ၣ်, တဘျီတ့ၢ်လီၤအလၢာ်ဘံၣ်ဘၣ်အံၤသ့ဖးဘၣ်အသး, တၢ်လၢယအဲၣ်ဒိးတဲန့ၣ် ပတၢ်အိၣ်မူအပူၤ ကစၢ်ယွၤလၢပဘါအီၤတဂၤအံၤ ပမ့ၢ်တဃုလၢပကစၢ်ကိၣ်တၢ်, ပမ့ၢ်တမၤန့ၢ်လၢပသူၣ်ကံၢ်သးလဲပကစၢ်ကိၣ်တၢ်, မ့မ့ၢ်လီၤစးတွ့လီၤန့ၣ် ပကလီၤဂာ်ဒ်စီၤအၤဟရိၣ်လီၤ. မုၢ်တနံၤန့ၣ် ပကဒုးကဲထီၣ်ကစၢ်ယွၤလၢနွါလီၤ. အဃိဒီးပဘၣ်မ့ၢ်ပှၤသ့ၣ်တဖၣ်လၢ မျက်မြင်ကိုယ်တွေ့ လက်တွေ့ practical ကဘၣ်အိၣ် လၢပတၢ်အိၣ်မူပူၤ, ကစၢ်ယွၤန့ၣ်မ့ၢ်ကစၢ်ဒ်လဲၣ်တဂၤလဲၣ်, မ့ၢ်ကစၢ်လၢအမၤစၢၤပှၤသ့ဧါ, တသ့ဧါ, ပဘၣ်ပလၢၢ်ဘၣ်, ပဘၣ်မၤန့ၢ်လၢပကစၢ်ကိၣ်တၢ်, မတၤမၤဟ့ၣ်ပှၤတသ့ဘၣ်. အဝဲယဲအံၤ မ့ၢ်ယဟါယတဲဘၣ်, ယတဲယသရၣ်မုၣ်အဂ့ၢ်တဘျီ, ယမါန့ၣ် ဘါထုကဖၣ်တနံၤသၢဘျီသၢဘျီ, ဂီၤခီန့ၣ်ဘါဝဲတဘျီ, ဝံၤပဘါပဟံၣ်ဖိဃီဖိတၢ်ဘါဝံၤ, မုၢ်ဆါခီန့ၣ်ဘါတဘျီ, ဟါခီန့ၣ်ဘါဝဲတဘျီ, ဟံၣ်ဖိဃီဖိန့ၣ် ပဘါတဘျီန့ၣ်သသးလီၤ. မ့ၢ်ဘါခဲလၢာ်န့ၣ် ယဲၢ်ဘျီယဲၢ်ဘျီတနံၤ, ဘၣ်ဆၣ်ကျိဖးဒိၣ်လီၤ green green တဘျီန့ၣ် ဃ့ၢ်လံ, ဃ့ၢ်နဃုအီၤတဘၣ်, အဃ့ၢ်, အဘၣ်လီၤကက့ၤ ဃ့ၢ်ကက့ၤ, နဃ့ၢ်တဆီတဆီတဆီ, ဟဲက့ၤတဘူၣ်လၢၤ, တၢ်ကီတၢ်ခဲ, အဃိဒီး ယတဲအီၤ, နဘါယွၤဆူၣ်ထဲအံၤညါ, ဒီးတၢ်ကိၢ်တၢ်ဂီၤဘၣ်နၤဒ်န့ၣ် ဘၣ်မနုၤလဲၣ်, နသးဘၣ်ဒ့ဒီန့ၣ် ဘၣ်မနုၤလဲၣ်, လၢအပူၤကွံာ်မၤကဲ ယဖိမုၣ်အဒိၣ်တဂၤ, ယဖိမုၣ်အဒိၣ်ဂၤန့ၣ် ဖျိအီၤလံာ်စီဆှံကၠိလီၤ. မၤတၢ်သးခုကစီၣ်လီၤ. အဝဲန့ၣ်ဖျိလံာ်စီဆှံကၠိ, ဘၣ်ဆၣ်သနာ်က့န့ၣ် တုၤမ့ၢ်အနၢ်ဟူထီၣ်ဝဲဒၣ်ကျဲတံၢ်တၢ်လံတဘျီန့ၣ် နပၢ်န့ၣ်တလဲၤဂံၢ်ဘုနီတဘျီဘၣ်, ဟးကဒူးကဒ့ၣ်တၢ်ကထူၣ်ကထီ ယဖိမုၣ်အတဲဒၣ်, အပၢ်ဧၢ, အခဲအံၤယနၢ်စံၣ်အပှ့ၤထီၣ်လံ ပှၤပှ့ၤယနၢ်စံၣ်တန့ၢ်လၢၤဘၣ်, စဲတဟိလၢၤဘၣ်, အါခဲအံၤ တၢ်ဒုးကဲထီၣ်ပှၤခးတၢ် ပှၤတီၢ်ဃုသးတသ့လၢၤဘၣ်. ယတဲတမ့ၢ်ဘၣ် ကွၢ်လၢစံးပာ်ဘၢအိၣ်န့ၣ် သုဃုသးအိၣ်တ့ၢ်ဒ်စံးပာ်တဝာ်ဒံး, သုဘၣ်ကဒူးကဒ့ၣ်တၢ်ဒ်ဘၣ်မနုၤလဲၣ်. ကွၢ်မုၢ်ကမဲဖိဃဲ, မုၢ်ကမဲဖိဃဲန့ၣ် ခဲမုၢ်ဆ့ၣ်အဂီၢ်မးအီၣ်ဝဲဒၣ်တအိၣ်ဘၣ်. အဝဲသ့ၣ်မၤတကအုကစွါန့ၣ်, သုဝဲသုဘၣ်မနုၤသုဘၣ်ကအုကစွါလဲၣ်. မ့ၢ်တကနၣ် ယဟးဒၣ်ယတၢ်, ယအိၣ်ဒၣ်ယတၢ်, ဒီးမၤမၤအီၤဒီးကအုဒူးကဒ့ၣ်ဝဲတဆီတဆီတဆီ မၤကဲဘျီ ယလဲၤဂံၢ်န့ၢ်အဘု, ယလဲၤဂံၢ်န့ၢ်အဘုအထၢၣ် 20, ယမၤခဲအံၤလီၤဘှံး, အိ တၢ်အံၤတၢ်အံၤ, ကစၢ်အကလုၢ်ကထါဂၤတဖးဘၣ်, မ့ၢ်ဖးမ့ၢ်ကၠီၣ်ဝဲအတဲတဘၣ်. ကစၢ်ယွၤတဲဒၣ် ဘၣ်ယိၣ်တၢ်တဂ့ၤ, ဘၣ်ယိၣ်တၢ်တဂ့ၤ. ကစၢ်ခရံာ်န့ၣ်တဲဒၣ် သုတဘၣ်ယိၣ်တၢ်လၢသုကအီၣ်ဘၣ်အီဘၣ်ဝဲ, ထိၣ်ဖိလံၣ်ဖိလၢအယူၢ်တၢ်တၢ်ဖးဖီန့ၣ်ဂ့ၤန့ၢ်သု. ကစၢ်ယွၤတဲနာ်က့, ကစၢ်ခရံာ်တဲနာ်က့, မၤတဖးဘၣ်ဝဲန့ၣ် ကၠီၣ်ဝဲန့ၣ်, ကၠီၣ်ဝဲအဃိဒီး တၢ်သ့ၣ်တဖၣ်န့ၣ် ကဲထီၣ်တၢ်ကီတၢ်ခဲ. အဃိဒီးပတၢ်အိၣ်မူန့ၣ် ပဘၣ်မၤန့ၢ်ကစၢ်ယွၤလၢပသးကိၢ်တၢ်နာ်ဝဲလီၤ. ပမ့ၢ်မၤန့ၢ်န့ၣ် ပသ့ၣ်ညါဆိပာ်စၢၤလံ တၢ်ကမၤအသးသ့ၣ်တဖၣ် ပသ့ၣ်ညါလံ. ကစၢ်ခရံာ်တဲဃာ်ဝံၤလံ, တၢ်သ့ၣ်တဖၣ်ကဘၣ်မၤအသးလီၤ. တလိၣ်ပပာ်ဒ့ၣ်ပာ်ကမၣ်မတၤမးဘၣ်, တလိၣ်ပကအုကစွါဘၣ်, တလိၣ်ပပျံၤတၢ်နီတမံၤဘၣ်. ပဘၣ်သံမုၢ်တနံၤန့ၣ် ပဘၣ်သံလီၤ. ပမ့ၢ်တသံအမုၢ်တနံၤ ကျိဖးဒိၣ်မ့ၢ်လီၢ်လၢပခီၣ်ထံးနၤလဲၣ်, ပတသံဘၣ်. အဃိဒီး ယတဲယဒူဖိသဝီဖိ ယဟ့ၣ်ဂံၢ်ဘါ ကီၢ်ပယီၤန့ၣ် ဘၣ်လဲၤပှ့ၤဒၣ်ကျိသၣ်လၢ တရူးကီၢ် လၢ Russia လီၢ်လ့ချံန့ၣ် ပလံာ်လူၤအီၤလီၢ်လ့ချံ ပဟးလူၤလံာ်ပအီန့ၣ် ပခးယံာ်ယံာ်ပဘၣ်ဆွံးတၢ် အခဲအံၤအဝဲသ့ၣ်ခးဝဲယံာ်ယံာ်န့ၣ် နဆိကမိၣ်တဖျၢၣ်န့ၣ်သၢကလီၢ်လွံၢ်ကလီၢ်, နဆိကမိၣ်နခးအဖျၢၣ်လၢအဆံဘျီန့ၣ် နကလဲၤထံၣ်ဖဲလဲၣ်. ခးဝဲအဖျၢၣ် 104 ဖျၢၣ်မး ပယီၤဖိသံတဂၤ, ယတဲအဖျၢၣ် 100 ဘျဲၣ်မးသံတဂၤလီၤန့ၣ် ပပျံၤတၢ်အလီၢ်အိၣ်ဧါ, တဘၣ်ဃ့ၢ်တဂ့ၤ. ဘၣ်ဆၣ်နာ်ပှၤလၢအပျံၤတၢ်လၢဒုးဃ့ၢ်လီၤ. အဃိဒီး ယံာ်ယံာ်အခဲအံၤတခးလၢၤဘၣ်, ဘၣ်မနုၤအကျိသၣ်မၤတအိၣ်လၢၤန့ၣ် ပှၤဒီးတဲာ်ဝံၤ အဃိဒီး မ့မ့ၢ် Russia မ့မ့ၢ်အံၣ်စရ့လးဒီး ပမ့ၢ်အိၣ်ဘၣ်ဖဲန့ၣ်ဒီးခဲအံၤဝံၤလံ, ပှၤခးတနၣ်ရံၣ်န့ၣ်ခးဖျၢၣ် လၢအကထိန့ၣ်, ဖဲအံၤတနၣ်ရံၣ်မးပှၤခးတၢ်တဖျၢၣ်ခံဖျၢၣ်လီၤ. အဃိဒီး တၢ်ခဲလၢာ်န့ၣ် ကစၢ်ယွၤမၤတၢ်လၢအကတီၢ်ဒၣ်ဝဲအဃိဒီး ပဘၣ်စံးဘျုးက့ၤကစၢ်ယွၤန့ၣ်လီၤ. မှံအိၣ်ဟံၣ်လၢတၢ်အဒီ, ပှၤအိၣ်ဃီလၢတၢ်အဒီ, ဖိဒံအိၣ်ညွံညွံဘီဘီ, ဖိသၣ်အိၣ်ညွံညွံဘီဘီ, နံၣ်မ့ၢ်ဘၣ်ကီၢ်ကူၣ်မ့ၢ်လီၤ, ဂိၢ်ပှၢ်ဖျီဘူၣ်နီၣ်ဒီစီ တဲဒၣ်. အဃိဒီး တၢ်လၢပှၤကညီန့ၣ် ပှၤကိးလၢကီၢ်ကူၣ်, ကရင်ဘုတ် ကရင်ဘုတ်န့ၣ်, တမ့ၢ်လၢကညီနၢအုၣ်ဘၣ်, ကညီကီၢ်ကူၣ်. အဃိဒီး အခဲအံၤကီၢ်ကူၣ်လီၢ်လံ, ကီၢ်ကူၣ်လီၢ်လံအဃိဒီး ဘူၣ်လၢပှၢ်ဖျီနီၣ်ဒီစီလံ, တၢ်ဆၢကတီၢ်ဘူးထီၣ်လံအဃိဒီး အလီၢ်အိၣ်လၢနၤဒီးယၤ ပဘၣ်သ့ၣ်ညါကစၢ်ယွၤလီၤတံၢ်လီၤဆဲးန့ၣ်လီၤ. မုၢ်မဆါတနံၤ မိၢ်ပၢ်ဖံဖုတဲဝဲဒၣ်, ရိၣ်ဖှိၣ်ပသးတဖျၢၣ်ဃီ, ဒ်တတဲာ်သွံတဟးဂီၤ, ခဲလၢာ်ဘၣ်အိၣ်ဃူအိၣ်ဖိး, ရ့မ့ၢ်ဒိၣ်သွံၣ်ဘၣ်စၢဖှိၣ်, ပှၤခဲလၢာ်ကညီဖိလံၤ, အရ့ဒိၣ်လံစၢဖှိၣ်သွံၣ်. မ်ယွၤဆိၣ်ဂ့ၤအကလုၢ်ကထါ ဒီးဆိၣ်ဂ့ၤက့ၤပဝဲကိးနီၢ်ဒဲးတက့ၢ်. တၢ်ဘျုး.